Okay ဒီပုၢ်ဒီဝဲၢ်နီၤ ဂီၤလၢအဂ့ၤကိးဂၤဒဲး မိၢ်ပၢ်သရၣ်သမါကၠီနီၢ်ပုၢ်ဝဲၢ်ကိးဂၤဒဲးနီၤ, တဂီၤညါအံၤဒုး ပာ်လီၤတၢ်ကစီၣ်ဒုးဘၣ်တဘၣ်ကစဲးခံတစဲးမးနီၤ, ယဟဲက့ၤဒီးယကွၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဒုးဟးထီၣ်တဘျုးမံၤညါ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအီၤဒုးန့ၣ်လၢ အကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဝဲဒၣ်ဒီး အဝဲလၢကီၢ်ပူၤတပၤ တၢ်ဂ့ၢ်တၢ်ကစီၣ်ဒုးကအိၣ်ဝဲခံပတီၢ် သနာ်က့တၢ်ဂ့ၢ်တၢ်ကစီၣ်တဖၣ်အံၤန့ၣ် ဟးထီၣ်တ့ၢ်လၢမုၢ်အီၤကၢၤလံ. ဒီးယဲဒၣ်ဒုးဒီပုၢ်ဒီဝဲၢ်ဒ်ညီနုၢ်အသိးလီၤ, ခီဖျိလၢယတၢ်ဆၢကတီၢ်ခဲခဲန့ၣ် လၢအပူၤကွံာ်ဒုး ယမ့ၢ်ပာ်လီၤတၢ်ကစီၣ်လၢဟါလီၤခီဒုး ချုးဆၢချုးကတီၢ်လီၤ. ဘၣ်ဆၣ်သနာ်က့ခဲခဲလၢတၢ်ဖံးတၢ်မၤအဖီခိၣ်ဒီး ယပာ်လီၤက့ၤတၢ်ကစီၣ်လၢဂီၤခီပတီၢ်အဃိဒီး အဝဲဒၣ် ခီပညီပဆှၢစၢၤက့ၤဝဲဒၣ် တၢ်ကစီၣ်သန့လၢအဒိၣ်သ့ၣ်တဖၣ်ဟးထီၣ်အဃိန့ၣ် စဲးခံဝဲဒၣ်တစဲးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် အိၣ်ဝဲတၢ်ဂ့ၢ်ခံခါ တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ KNU KNLA သုးက့နီၣ်ဂံၢ် 5 ဘီကၠိထၣ်သဝီဖိ သးပှၢ်ဒီးသးစၢ် 32 ဂၤ သုးမီၤစိရိၤဖီၣ်ဝဲဒၣ်တၢ်ဆၢကတီၢ်ယံာ်ဝဲခံနွံဘျဲၣ်လံ. ဘၣ်ဆၣ်သနာ်က့ သုးမီၤစိရိၤတပျဲလီၤဝဲဒၣ်ဒံးဘၣ်. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒ်န့ၣ် ဘၣ်ဃးဝဲဒၣ်လၢကညီဒီကလုာ်တလၢၤကီၢ်အဆၢ လၢတလၢၤဟီၣ်ကဝီၤတၢ်ပၢရ့ၣ်ကီၢ်ဆၣ်အပူၤ ပယီၤကိး ရေးမြို့နယ် မ့ၢ်နီၤ, လၢဆီနခွးဒီးဆီဖၠါသ့ၣ်တဖၣ်တၢ်လီၢ်လၢလၢန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ကီၢ်ကပၢ် အဝဲဒၣ်အ foundation လၢအတၢ်တိစၢၤမၤစၢၤဝဲဒၣ် တၢ်သူၣ်ထီၣ်ဘှီထီၣ်တ့ထီၣ်န့ၢ်ဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ် ကိးစိာ်ဝဲအလီၢ်ဟီၣ်ကဝီၤဟံၣ်ဃီသ့ၣ်တဖၣ်န့ၣ် သုးမီၤစိရိၤဟဲတၢၤလီၤဝဲဒီးကဘီယူၤမ့ၣ်ပိၢ်ဟးဂီၤဝဲဒၣ်အဂ့ၢ်အကျိၤတၢ်ဂ့ၢ်တခါန့ၣ်လီၤ. ဒီးတချုးလၢပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါအံၤဘၣ်န့ၣ် ဖဲမဟါကတနံၤ ပသ့ၣ်ညါဘၣ်ဝဲဒၣ်လၢမုၢ်ဃ့ၢ်လီၤဆၢကတီၢ် လၢဘၣ်ဃးဝဲဒၣ်လၢကီၢ်အမဲရကၤ Nebraska ကီၢ်စဲၣ်ဝ့ၢ် Omaha အပူၤမ့ၢ်နီၤ တၢ်ကဲထီၣ်သးလၢကညီဖိအကျါ ကညီတဝၢမ့ၢ်နီၤ သနာ်က့တၢ်ဂ့ၢ်တၢ်ကျိၤဒုး ပတသ့ၣ်ညါလၢလီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့တၢ်ဂ့ၢ်အဖျါထီၣ်ဝဲဒၣ်ဒ်သိးလၢတၢ်ကစီၣ်သန့ဒ်သိးလၢ KTV ပတၢ်ပာ်လီၤဝဲဒၣ် တၢ်ဂ့ၢ်ဂုၢ်ဂီၤအူကဲထီၣ်သးလၢကညီဖိအကျါ ဒီးဒီပုၢ်ဒီဝဲၢ်လၢတၢ်လီၢ်အဂၤတနီၤနီၤန့ၣ်သံကွၢ်ယၤမ့ၢ်နီၤ နအိၣ်လၢတၢ်လီၢ်ဝဲန့ၣ်ဒီးကဲထီၣ်သးဒ်လဲၣ်ဒ်နုၤ ယဲဒုးယတသ့ၣ်ညါလီၤတံၢ်လီၤဆဲးစ့ၢ်ကီးဘၣ်ဒီပုၢ်ဒီဝဲၢ်. သနာ်က့ဒ်တၢ်ကစီၣ်ပာ်လီၤဝဲ follow up အသိးလီၤမ့ၢ် ယကတဲပၠးတဆံးတက့ၢ်လီၤမ့ၢ်နီၤ. အဝဲဒၣ်တၢ်ယဲဒုးလၢတၢ်ဖံးတၢ်မၤမ့ၢ်နီၤ သနာ်က့တၢ်လၢပအိၣ်ဝ့ၢ်န့ၣ်ဝ့ၢ်ဖးဒိၣ်ဖးထီအံၤလီၤဒီပုၢ်ဒီဝဲၢ်မ့ၢ်နီၤ. တမ့ၢ်လၢ အဝဲတၢ်ကဲထီၣ်သးန့ၣ် ဘၣ်ယၤကမ့ၢ်ဝဲဒၣ်လၢ West Coast တပၤ ဒီးအဝဲဒၣ် အဝဲ North တပၤ ခီပညီန့ၣ် မ့ၢ်ဝဲဒၣ်လၢ အဝဲဒၣ်ပကတဲမးလၢ West Coast န့ၣ် ဒီးယအိၣ်တၢ်လီၢ်ဒ်န့ၣ် ယဲယအိၣ်အံၤလၢအဝဲဒၣ် ပကတဲလၢ East Coast မ့ၢ်နီၤ ဘူးဝဲဒၣ်လၢ downtown ဒီးမ့မ့ၢ်လၢပှၤလၢအအိၣ် တၢ်ကဲထီၣ်သးတဖၣ်န့ၣ် အိၣ်ဝဲဒၣ်လၢတၢ်ကိးပူၤတစဲးဒ်န့ၣ်မ့ၢ်နီၤ. ဒီးတၢ်ကဲထီၣ်သးန့ၣ် အိၣ်ဝဲဒၣ်တဘျုးခါညါ ကဲဝဲဒၣ်ဒ်သိးလၢ ပှၤတနီၤနီၤတဲဝဲဒၣ်လၢ နၢ်ဟူဝဲဒၣ်လၢ gangster ကဒဲဒဲအ့ၣ်လိာ်သးအဃိတၢ်ဒီး ဟံၣ်ဖိဃီဖိသံဃုာ်ဒ်န့ၣ်တမ့ၢ်ဘၣ်နီၤ. တၢ်ကဲထီၣ်သးလၢန့ၣ် လၢနီၢ်ဒီမါဝၤတၢ်ဂ့ၢ်တခါန့ၣ်သးသး နီၢ်သးစၢ်ဒီမါဝၤခံဂၤ လၢကဲထီၣ်သးလၢဟံၣ်ဃီတၢ်ဂ့ၢ်ကီ နီၢ်တၢ်အ့ၣ်လိာ်ဆိးက့အဖီခိၣ်ဒီး အဝဲကဲထီၣ်သးလၢတၢ်စုလၢခီၣ်ထလၢအဖီခိၣ်ဒီး နီၢ်ဒီမါဝၤခံဂၤသံဝဲဒၣ် ခီဖျိလၢဝၤတဂၤန့ၣ် ခးသံအမါဝံၤဒီးခးသံလီၤကစၢ်သးတၢ်ဂ့ၢ်တခါ အဝဲန့ၣ်ဒီးဟံၣ်ဖိဃီဖိတၢ်ဂ့ၢ် ဒီးမ့မ့ၢ်လၢတၢ်ကဲထီၣ်သးဘၣ်ဃးဝဲဒၣ်လၢ North တပၤအီၤဒ်န့ၣ် တၢ်ဂ့ၢ်တခါန့ၣ် ကဲထီၣ်သးလၢပှၤသးစၢ်သ့ၣ်တဖၣ်မ့ၢ်နီၤ ခီပညီလၢ gangster ဖိသ့ၣ်တဖၣ် တၢ်အ့ၣ်လိာ်သးအဖီခိၣ်ဒီးတၢ်ခးလိာ်သးကဲထီၣ်ဒီးတၢ်သံတၢ်ပှၢ်အိၣ်ထီၣ်စ့ၢ်ကီးဖဲန့ၣ် သံဝဲခံဂၤစ့ၢ်ကီး တၢ်ဂ့ၢ်တခါ ဒီးမ့မ့ၢ်လၢတၢ်ဂ့ၢ်အကျိၤအဂၤဒ်ဘၣ်ဃးလၢတၢ်ဂၤ တၢ်ဂ့ၢ်တၢ်ကျိၤဒ်အိၣ်ကိးမုၢ်နံၤလီၤမ့ၢ်နီၤ. အဃိတၢ်န့ၣ် တၢ်ကဲထီၣ်သးလၢကညီဖိအကျါန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအီၤဒ်န့ၣ် ပကတဲလၢအဂ့ၢ်ခဲလၢာ်န့ၣ်တဲတသ့ဘၣ်. တၢ်လၢကကဲထီၣ်သးဒီးပှၤန့ၣ် ပတဲတသ့ဘၣ် ဒီပုၢ်ဒီဝဲၢ်မ့ၢ်နီၤ. တၢ်လၢကကဲထီၣ်သးဒီးပှၤန့ၣ် တၢ်လၢတၢ်သံတခါအံၤန့ၣ် အကတုၤအိၣ်ပှၤလၢတၢ်ဆၢကတီၢ်ဖဲလဲၣ် လၢကျဲဒ်လဲၣ် လၢတၢ်ဂ့ၢ်မနုၤလဲၣ်န့ၣ် ပှၤကိးဂၤဒဲးဆၢတဲာ်တသ့ဘၣ်နီၤ. တၢ်လၢပှၤဟံၣ်ဖိဃီဖိတၢ်ဂ့ၢ်နာ်က့န့ၣ် ပှၤအါဂၤန့ၣ် အိၣ်ဒီးတၢ်တူၢ်ဘၣ် အိၣ်ဝဲဒၣ်ဒီးအဝဲသ့ၣ်အတၢ် လဲၤခီဖျိတဂၤတဂၤဒီး ပကတဲလၢအဂ့ၢ်စ့ၢ်ကီးပတဲတသ့ဘၣ်. ပဟးပာ်ဒ့ၣ်ပာ်ကမၣ်နီၢ်ကၠိအညီတသ့ဘၣ်. ကမ့ၢ်ဝဲဒၣ်လၢ ပှၤတဂၤတဂၤသးတၢ်တူၢ်ဘၣ်မ့ၢ်နီၤ ဟဲဝံဟဲကၠီၤန့ၢ်ဝဲဒၣ်တဒ်သိးဘၣ် ပကတဲမးဒ်န့ၣ်မ့ၢ်နီၤ. ဟဲဝံဟဲကၠီၤန့ၢ်ဝဲဒၣ်ဒီးတုၤဖဲန့ၣ်လၢ အဝဲတၢ်ဆၢကတီၢ်တုၤလၢကဘၣ်က့ၤဒီးက့ၤဝဲဒၣ်ဒ်န့ၣ်လီၤ. ပကတဲထဲန့ၣ်လီၤမ့ၢ်နီၤ. အဃိတၢ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ကလဲၤသးလၢအထီမ့ၢ်နီၤ. ဒီးအဝဲတနီၤနီၤသံကွၢ်ဝဲဒၣ်လၢ အဖိဒုးအိၣ်လီၤတဲာ်ဝဲခံဂၤမ့ၢ်နီၤ, 5 နံၣ်တဂၤဒီး 1 နံၣ်တဂၤ ဖိသၣ်ဆံးလီၤမ့ၢ်နီၤ. ဒီးအဝဲသ့ၣ်ဒီမါဝၤခံဂၤန့ၣ် မ့ၢ်ဒၣ်ပှၤသးစၢ်ဖိလီၤမ့ၢ်နီၤ. ပတဲသးစၢ်သ့လီၤမ့ၢ်နီၤ, ကလိၤလၢပုၢ်ဒ့, ကလိၤလၢပုၢ်ဒ့ဖးယံာ်ဒံးညါမ့ၢ်နီၤ. ကကွၢ်လီၤသးဒီးပဝဲဒၣ်ဒီးအနံၣ်လၢအဆံးသ့ၣ်တဖၣ်ညါမ့ၢ်နီၤ. ဒီးကအိၣ်ဖဲအနံၣ် 20 ရၢၢ်ဖဲန့ၣ်လီၤမ့ၢ်နီၤ, သ့ၣ်ဒီမါဝၤခံဂၤန့ၣ်. ဒီးတၢ်ဂ့ၢ်လၢကဲထီၣ်သး ပှၤတနီၤသံကွၢ်ဒၣ်ဒီးအဖိဘၣ်န့ၣ် မ့ၢ်အဖံတဟံးဝဲဘၣ်ကလဲာ်. တၢ်ဂ့ၢ်လၢကီၢ်အမဲရကၤန့ၣ် ယအဲၣ်ဒိးတဲပၠးဒီပုၢ်ဝဲၢ်တစဲးမ့ၢ်နီၤ. တမ့ၢ်လၢညီညီဖိဒ်သိးလၢဒဲကဝီၤတၢ်ဒဲကဝီၤပူၤဘၣ်မ့ၢ်နီၤ. ခီဖျိသးလၢမိၢ်ပၢ်ခံဂၤနာ်က့ အဝဲကဲထီၣ်သးလၢတၢ်သံတၢ်ပှၢ်သနာ်က့ ဖိလံၤလၢအိၣ်လီၤတဲာ်သ့ၣ်နာ်က့န့ၣ် အဖံကဟဲလုၢ်ဒိၣ်ဝဲ အမုၢ်ဂၤကဟဲဟံးန့ၢ်ဝဲတဘျီဃီတသ့ဘၣ် ဒီပုၢ်ဒီဝဲၢ်မ့ၢ်နီၤ. တၢ်လၢကီၢ်အမဲရကၤတၢ်သိၣ်တၢ်သီန့ၣ် ယဆိကမိၣ်ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်သိၣ်တၢ်သီစ့ၢ်ကီးလီၤ. အဝဲန့ၣ်ကဒိးသန့ၤအသးလၢ အဝဲဒၣ်ဖိသၣ်ခံဂၤန့ၣ် အမိၢ်ပၢ် လၢအမိၢ်ထံး ဒီးအပၢ်ထံး ဒီးဖံဖုခံကပၤလၢ အဝဲသ့ၣ်မ့ၢ်ဂ့ၤ မုၢ်ဂၢ်ဖါတံၢ်မ့ၢ်ဂ့ၤန့ၣ် ဟ့ၣ်တၢ်ဒိ နမ့ၢ်ကလုၢ်ကွၢ်က့ၤဒၣ်က့ၤပှၤဖိသၣ်သ့ၣ်တဖၣ်န့ၣ်န့ၣ် အဝဲကဘၣ်အိၣ်ဝဲဒၣ်ဒီးတၢ်ကဘၣ်ထီၣ်ဝဲတၢ်မူးတၢ်ရၢ်သ့ၣ်တဖၣ်အိၣ်ဒံးမ့ၢ်နီၤ. တၢ်ကဘၣ်ထီၣ်ဝဲတၢ်မူးတၢ်ရၢ်သ့ၣ်တဖၣ် ဒီးတၢ်ကဘၣ်ဆၢတဲာ်လီၤဝဲဖိသၣ်သ့ၣ်တဖၣ် တၢ်ဂ့ၢ်တၢ်ကျိၤမ့ၢ်ဂ့ၤ တၢ်ကသမံသမိးနၤလီၤတံၢ်လီၤဆဲး ဒီးတၢ်ကကွၢ်က့ၤဝဲဒၣ် နကလုၢ်ဖိဖိသၣ်တဂၤန့ၣ် န background န့ၣ်မ့ၢ်နီၤ. ခီပညီနတၢ်အိၣ်တၢ်ဆိးန background ခီပညီန့ၣ် case တခါလၢ နကလုၢ်က့ၤဖိသၣ်တဂၤအဂီၢ်န့ၣ် ပှၤကကွၢ်က့ၤဝဲခဲလၢာ်လီၤ. လၢနဟံၣ်ဖိဃီဖိတၢ်အိၣ်သးဒ်လဲၣ်, လၢဖိသၣ်တဂၤအံၤအဂီၢ်တၢ်ဘံၣ်တၢ်ဘၢတုၤလဲၣ်, ဒီးတၢ်ကဟုကယာ်ကဂ့ၤကဒါထဲလဲၣ်, ဒီးအဝဲဒၣ်န့ၣ် ဒီးတၢ်လုၢ်အီၣ်လုၢ်အီခါဆူညါအဂီၢ်န့ၣ် တၢ်ဟဲနုာ်ဟးထီၣ်စ့ၢ်ကီး ပှၤကွၢ်ခဲလၢာ်လီၤ. ကီၢ်အမဲရကၤန့ၣ် အိၣ်ဒီးဝဲမ့ၢ်နီၤ, ကဲထီၣ်သးတူၢ်ယလံၤယကဟံး နလံၤနဟံးကန့ၣ်တမ့ၢ်ဘၣ်. ကီၢ်အမဲရကၤန့ၣ် အိၣ်ဝဲဒၣ်ဒီး တၢ်သိၣ်တၢ်သီသ့ၣ်တဖၣ်ဒီး တုၤလၢတၢ်ဂ့ၢ်သ့ၣ်တဖၣ် တၢ်ကဘၣ်ဘှါရှဲလီၤဝဲ တပတီၢ်ဘၣ်တပတီၢ်မ့ၢ်ဝံၤမ့ၢ်တဲာ်မးဒီးတၢ်ကဆၢတဲာ်ဝဲဒၣ်ကြၢးအိၣ်ဝဲလၢမတၤတဂၤစုပူၤ မတၤတဂၤစုပူၤ ဒီးနကဘၣ်ဆဲးလီၤစုမုၢ်ခီၣ်မုၢ်ဖဲန့ၣ်အိၣ်ဒီဒူၣ်ဒံးမ့ၢ်နီၤ. ဒီးဖဲဖဲန့ၣ် မုၢ်မး အိၣ်ဝဲဒီး ခဲကဲဒ်ယဆိကမိၣ်ဖိဒံဖိသၣ်န့ၣ် လၢယတၢ်ဆိကမိၣ်မ့ၢ်တကမၣ်ဒီး ကအိၣ်ဝဲဒၣ်လၢပဒိၣ်တၢ်အဝဲကဟုကယာ်ပူၤလီၤမ့ၢ်နီၤ, ကအိၣ်ဝဲလၢပဒိၣ်တၢ်ကဟုကယာ်, ဒီးမ့တမ့ၢ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကအးလီၤပာ်စၢၤဝဲဒၣ်လၢ တၢ်ကဟုကယာ်လၢအဝဲသ့ၣ်အဖံအဖု အမ့ၢ်မုၢ်ဂၢ်ဖါတံၢ်အစုပူၤ တဆံးတက့ၢ်ဒ်န့ၣ်မ့ၢ်နီၤ, လၢကဆၢတဲာ်လၢကအိၣ် ကဆၢတဲာ်ဝဲလၢကအိၣ်က့ၤဝဲဒၣ်လၢအဘူးအတံၢ်အကျါအီၤဒ်န့ၣ် တၢ်ဂ့ၢ်ဝဲန့ၣ်ကပိာ်ထွဲထီၣ်ဒံးအသးဖးယံာ်ဒံး, ဒီးလၢဟံၣ်ဖိဃီဖိတၢ်ဂ့ၢ်လၢကဲထီၣ်သးန့ၣ် ဟဲကဲထီၣ်သးဒ်လဲၣ်ဒ်လဲၣ်န့ၣ် တၢ်ဂ့ၢ်န့ၣ်အိၣ်ဒီဒူၣ်လီၤ. တၢ်လၢအမဲရကၤန့ၣ် တၢ်ဂ့ၢ်တခါလၢ အကဲထီၣ်သးန့ၣ် အ case တ case ဘၣ်တ case န့ၣ် ယံာ်ဝဲလၢအနံၣ်သ့ၣ်တဖၣ်အိၣ်မး ဒီပုၢ်ဒီဝဲၢ်မ့ၢ်နီၤ, အစှၤကတၢၢ် 6 လါ အယံာ်ကတၢၢ် 3 နံၣ်မ့ၢ်နီၤ, အဝဲန့ၣ်အိၣ်ဝဲဒၣ်မ့ၢ်နီၤ. တနီၤနီၤကဲဒီးတၢ်မူးတၢ်ရၢ် မၢဒီးတၢ်မူးတၢ်ရၢ်ပှၤတနီၤနီၤန့ၣ် အစှၤကတၢၢ် 6 လါ အယံာ်ကတၢၢ်န့ၣ် 3 နံၣ်တုၤလၢ 5 နံၣ်မးအိၣ်ဒံးမ့ၢ်နီၤ, ဝံၤမးန့ၣ် ဘၣ်တၢ်စံၣ်ညီၣ်တ တၢ်စံၣ်ညီၣ်ဆၢတဲာ်က့ၤဝဲ, ဒီးတၢ်မူးတၢ်ရၢ်ဝဲန့ၣ် ဘၣ်တၢ်စံၣ်ညီၣ်ဖီတဲာ်ဝဲ တၢ်ရဲၣ်တၢ်ကျဲၤဝဲအိၣ်ဝဲမ့ၢ်နီၤ. အဃိတဲပၠးဒီပုၢ်ဒီဝဲၢ်ဒ်န့ၣ် တၢ်ကဲထီၣ်သးလၢကီၢ်အမဲရကၤန့ၣ် ဒီပုၢ်ဒီဝဲၢ်နီၤ တမ့ၢ်တၢ်လၢညီညီဘၣ်မ့ၢ်နီၤ. အဃိန့ၣ် အဝဲဖိဒံဖိသၣ်လၢအိၣ်လီၤတဲာ်သ့ၣ်တဖၣ်အဂီၢ်ဒီး ကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိမ့ၢ်နီၤ, ခီပညီမိၢ်ပၢ်ခံဂၤလၢကဲထီၣ်သးနီၤ, မ့မ့ၢ်လၢမိၢ်ပၢ်ခံဂၤဒီး ပကတဲမးလၢ ဟဲဝံဟဲကၠီၤန့ၢ်ဝဲဒၣ် တၢ်ဟဲဝံဒ်န့ၣ်ဒီး မၤတဘၣ်စ့ၢ်ကီးဘၣ်မ့ၢ်နီၤ. ဒီးလၢတၢ်အံၣ်လိာ်သးဝးလိာ်သးသ့ၣ်တဖၣ်ဒီး ကဲထီၣ်သးလၢတၢ်လီၢ်ကိးတီၤဒဲးလီၤ ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် sorry ဒီးတၢ်ဆၢကတီၢ်ဝဲပတဲအီၤလဲၤထီၣ် ပကလဲၤက့ၤလၢပတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ. ဒီးပကလဲၤက့ၤလၢပတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် အဝဲန့ၣ်လၢကီၢ်ပူၤတပၤတၢ်အိၣ်သး အဝဲဟီဒ်န့ၣ် သးသမူ 32 ဖျၢၣ်ညါ ဒီပုၢ်ဒီဝဲၢ်လၢကီၢ်ပူၤတပၤမ့ၢ်နီၤ, အဝဲလၢဘၣ်ကွၢ်ဆၢၣ်မဲာ်ဝဲလၢသုးမီၤစိရိၤအတၢ်ဖီၣ်တံၢ်ဃာ်ဝဲတၢ်ဂ့ၢ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ပယီၤသုးဖီၣ်ဃာ်ဝဲဒၣ်သုးက့ 5 ကမျၢၢ်ဃုာ်ဒီး ဖိဒံဖိသၣ် 32 ဂၤလၢတၢ်ဆၢကတီၢ်န့ၢ်ဝဲဒၣ်ခံနွံဘျဲၣ်လံ ဘၣ်ဆၣ်တၢ်တပျၢ်လီၤဝဲဒၣ်ဒံးဘၣ်. တၢ်ဂ့ၢ်န့ၣ်ဘၣ်တၢ်ကွဲးလီၤဝဲဒၣ်ဖဲလါယူၤ 17 သီ 2026 နံၣ်န့ၣ် လၢကညီကွဲၤလ့လိၤသန့, ဒီးဘၣ်ဃးဒီးတၢ်ဂ့ၢ်တခါအံၤန့ၣ် ဘၣ်မနုၤအဃိလၢယဘၣ်လဲၤတဲက့ၤလၢကညီကွဲၤလ့လိၤသန့အပူၤလဲၣ်န့ၣ်နီၤ, ယအဲၣ်ဒိးတဲဒ်အံၤ ဒီပုၢ်ဒီဝဲၢ် လၢအပူၤကွံာ် ဖဲလါမ့ၤတၢ်ကဲထီၣ်သးနံၤခါန့ၣ် ဒီပုၢ်ဒီဝဲၢ်တနီၤန့ၣ် အဝဲတဲယၤအိၣ်ဒၣ်ဃီ အတဲကျၢၤယၤ တဲဝဲဒၣ်လၢပယီၤဖီၣ်ပှၤသဝီဖိဖဲန့ၣ်ဖဲန့ၣ် သနာ်က့အီၤဒ်န့ၣ် ယသံကွၢ်အီၤမ့ၢ်နီၤ, တၢ်ဂ့ၢ်ဝဲန့ၣ် ဘၣ်ဃးဒီးကရူၢ်မတၤလဲၣ် ဟီၣ်ကဝီၤမတၤလဲၣ်, ဒီးအဝဲယဃ့ဝဲဒၣ်ဒ်သိး တၢ်လၢနကတဲတၢ်ကစီၣ်တခါန့ၣ် နကဘၣ်အိၣ်ဒီးတၢ်အုၣ်ကီၤသး, ကီၢ်ရ့ၣ်ကီၢ်ဆၣ်ကီၢ်ခီသဝီကရူၢ်, ဒီးအဝဲပှၤနီၣ်ဂံၢ်နီၣ်ဒွးအလီၤတံၢ်လီၤတဲာ်ထဲလဲၣ် မုၢ်နံၤမုၢ်သီထဲလဲၣ်အီၤဒ်န့ၣ်, အဝဲသ့ၣ်အီၤဒ်န့ၣ် တတဲပၠးယၤခဲလၢာ် ယဘၣ်တဲဝဲဒၣ်လၢပှၤဖီၣ်ဝဲညီ ပယီၤဖီၣ်ဝဲညီန့ၣ်လီၤဒ်န့ၣ်, ပယီၤဖီၣ်ဒီးပယီၤဖီၣ်သ့မ့ၢ်နီၤ, လၢနကတဲဖျါလီၤလၢတၢ်ကစီၣ်ပူၤအီၤဒ်ဒီး တၢ်အုၣ်ကီၤသးမ့ၢ်တအိၣ်လၢအမ့ၢ်အတီဘၣ်န့ၣ် နကဘှါရှဲက့ၤတၢ်ဂ့ၢ်ဝဲန့ၣ် ကဲထီၣ်က့ၤတၢ်ကီတၢ်ခဲလၢခံသ့မ့ၢ်နီၤ. အဃိသတးဒီး တနံၤအံၤပထံၣ်ဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အံၤန့ၣ် အိၣ်ဒီးတၢ်အုၣ်ကီၤသးဒီးဟီၣ်ကဝီၤတၢ်လီၢ်တၢ်ကျဲဒီးပှၤနီၣ်ဂံၢ်နီၣ်ဒွးအဃိန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢယအဲၣ်ဒိးတဲပၠးက့ၤပိာ်ဝဲဒၣ် ဘၣ်ဃးလၢကညီကွဲၤလ့လိၤသန့တၢ်ကွဲးလီၤက့ၤဝဲအံၤမ့ၢ်နီၤ. အဝဲ လၢဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ်မ့ၢ်နီၤ, ဒီပုၢ်ကၠီန့ၣ်လၢသုဆှၢန့ၢ်အတၢ်ဂ့ၢ်န့ၣ်အီၤဒ်န့ၣ် ယတပာ်ဒ့ၣ်ပာ်ကမၣ်သုဘၣ် မ့ၢ်တၢ်စံးဘျုးစံးဖှိၣ်ကဒါသုစ့ၢ်ကီးလီၤ. သနာ်က့အီၤဒ်န့ၣ် လၢပှၤဆှၢန့ၢ်ယၤလၢပှၤတဲဝဲ 28 ဂၤ တဲဝဲဒ်န့ၣ်မ့ၢ်နီၤ. သနာ်က့လၢတၢ်ကစီၣ်ဟးအီၤလၢအီၤန့ၣ် 32 ဂၤဒ်န့ၣ် အဃိသတးဒီး ကတဲပၠးက့ၤဒီပုၢ်ဒီဝဲၢ်ဒ်န့ၣ်, ဒီးတဲဝဲဒၣ်ဒ်အံၤမ့ၢ်နီၤ, ပယီၤသုးကျိၤလၢအဟဲထီၣ်ဆူနီၤ အဟဲထီၣ်ဆူ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 ဟီၣ်ကဝီၤအပူၤအံၤတဖၣ် ဖဲအဝဲသ့ၣ်ဟဲထီၣ်လၢကျဲအခါ ဖီၣ်ဝဲဒၣ်ဘီကၠိၣ်ထၣ်သဝီဖိ သူၣ်က့သးပှၢ်ဃုာ်ဒီး ဖိသၣ်လၢအသးနံၣ်တပှဲၤဒံးဘၣ်ခဲလၢာ် ခီပညီတပှဲၤဒံး 18 နံၣ်ဘၣ်ဒ်န့ၣ် ခဲလၢာ်န့ၣ် 32 ဂၤဒီး ဖီၣ်ဃာ်ဝဲတၢ်ဆၢကတီၢ်အိၣ်ဝဲခံနွံဘျဲၣ်လံ. ဘၣ်ဆၣ်တုၤလၢခဲအံၤ တပျၢ်လီၤဝဲဒံးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တဲဝဲဒၣ်ဒ်န့ၣ် လၢကလဲၤထီၣ်မၤအါထီၣ်အသုးဂံၢ်ဘါဆူဖၣ်ပူၣ်အံၤအဂီၢ် ဖဲအပူၤကွံာ်လါမ့ၤအသီ 30, 2026 နံၣ်အခါ ခီဖျိပယီၤသုးကျိၤဟဲထီၣ်အဃိ ဘီကၠိၣ်ထၣ်သဝီ လၢအိၣ်လၢကမၤမိၢ်ကတၢၢ်တံာ်အကျဲအဘၢၣ်စၢၤအံၤ ကမျၢၢ်တဖၣ်ဃ့ၢ်ထီၣ်ဝဲခဲလၢာ်ဘၣ်ဆၣ် ပယီၤသုးအံၤဖီၣ်န့ၢ်ဝဲသဝီဖိစှၤကိးဂၤန့ၣ်လီၤ. ဖဲန့ၣ်ဝံၤ ဘီကၠိၣ်ထၣ်သဝီဖိစှၤကိးဂၤလၢပယီၤသုးဖီၣ်ဝဲတဖၣ်အံၤ ပယီၤသုးမၢအဝဲသ့ၣ်က့ၤကိးကဒါက့ၤအသဝီဖိလၢအဃ့ၢ်ထီၣ်တဖၣ်အံၤဒီး ဖဲသဝီဖိဟဲက့ၤကဒါဝဲအခါန့ၣ် တၢ်ဖီၣ်တ့ၢ်ဃာ်ဝဲပှၤသဝီဖိတဖၣ်အံၤတဘျီဃီဒီး တုၤလၢခဲအံၤ တၢ်တပျဲဟးထီၣ်ဝဲလၢတၢ်ချၢဘၣ် တၢ်ဖီၣ်ဃာ်အီၤအဖၢမုၢ်အဂ့ၢ်န့ၣ် သုးက့ယဲၢ်ပှၤကတိၤတၢ်ပၢ ပဒိၣ်စီၤထိရီဘ့းစံးဝဲဒၣ်န့ၣ်လီၤ. အခီၣ်ထံးန့ၣ် ပှၤဖီၣ်သဝီဖိန့ၣ် အစံၣ်ထီၣ်ဘၣ်ဆၣ်ပယီၤသုးချုးန့ၢ်အဝဲအိၣ်တဂၤခံဂၤ မ့ၢ်ဝံၤပျၢ်လီၤဝဲဒၣ်ပှၤသဝီဖိတဖၣ်အံၤ မၢအတၢ်လဲၤလူၤကိးက့ၤသဝီဖိလၢအဂၤတဖၣ်န့ၣ် ပှၤတဖၣ်န့ၣ် ပှၤလဲၤကိးအီၤဘျီ ဟဲက့ၤဝံၤ ပှၤကိးဃာ်အီၤ တပျဲလီၤဝဲလၢၤဘၣ်. ခဲအံၤအိၣ်လၢသဝီပူၤလီၤ. ခဲလၢာ်န့ၣ် 32 ဂၤ ခဲအံၤအိၣ်ဝဲဒၣ်လၢဒုၣ်ဒါအစုပူၤလီၤ. အဂ့ၢ်န့ၣ်စံးဘၣ်ဝဲဒၣ် အဝဲတၢ်ကစီၣ်သန့န့ၣ်လီၤ. တဲဝဲဒၣ် သဝီဖိလၢပယီၤသုးဖီၣ်ဃာ်ဝဲ 32 ဂၤန့ၣ် မ့ၢ်ဝဲဒၣ် ပိာ်ခွါ 18 ဂၤ, မုၣ် 14 ဂၤ, ပာ်ဖှိၣ်ခဲလၢာ် 32 ဂၤ, ဒီးပှၤသ့ၣ်တဖၣ်အံၤအကျါ ဖိသၣ် 9 နံၣ်တုၤလၢ 17 နံၣ်အဘၢၣ်စၢၤန့ၣ် ပၣ်ဃုာ်ဝဲဒၣ်ယဲၢ်ဂၤအသိး, ပှၤသးပှၢ်အနံၣ် 60 ဒီး 80 အဘၢၣ်စၢၤန့ၣ် ပၣ်ဝဲဒၣ်နွံဂၤန့ၣ်လီၤ. လၢတၢ်န့ၣ်အဃိ တကီၢ်ခါခဲအံၤ လီၢ်ကဝီၤ KNU ပှၤဘၣ်မူဘၣ်ဒါဃုာ်ဒီး ဟံၣ်ဖိဃီဖိ လၢအဃ့ၢ်ဖျဲးထီၣ်သ့ၣ်တဖၣ် ဘၣ်ယိၣ်ဘၣ်ဘှီသူၣ်ကိၢ်သးဂီၤတၢ်လၢပှၤသ့ၣ်တဖၣ်အံၤအဂီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကီၢ်ခါခဲအံၤ ပယီၤသုးကျိၤအဂၤ 2000 ဃၣ်ဃၣ်လၢအဟဲထီၣ်တဖၣ်အံၤ လဲၤထီၣ်တုၤဝဲလၢကတၢၢ်တံာ်တနီၤလံ, ဘၣ်ဆၣ်တနီၤန့ၣ် တလဲၤထီၣ်ဆူညါ နီၤဖးလီၤအသး အိၣ်လီၤဆီလီၤသး ဘီကၠိၣ်ထၣ်သဝီဃုာ်ဒီးဒူသဝီတၢ်လီၢ်အဂၤအံၤတဒူၣ် လၢန့ၣ်တဒူၣ်အဂ့ၢ်န့ၣ် သုးက့ယဲၢ်ပှၤကတိၤတၢ်ပၢစံးဝဲန့ၣ်လီၤ. လၢန့ၣ်အမဲာ်ညါ ပယီၤသုးလၢအအိၣ်လၢတၢ်လီၢ်ခံသ့ၣ်တဖၣ်အံၤ ဟီၣ်ကဝီၤတၢ်ပၢၢ်ဆၢသုးပာ်ဖှိၣ်ကရူၢ်အဘၢၣ်စၢၤ တၢ်ဒုးကဲထီၣ်ဝဲအိၣ်ဝဲတလီၢ်လီၢ်ဒီး ဖဲန့ၣ်ပယီၤသုးတကပၤစ့ၢ်ကီး တၢ်သံတၢ်ဘၣ်ဒိဘၣ်ထံးအိၣ်ဝဲအါမးအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးတကီၢ်ခါခဲအံၤ ဘီကၠိၣ်ထၣ်သဝီဖိလၢပယီၤသုးဖီၣ်တ့ၢ်ဃာ်ဝဲသ့ၣ်တဖၣ်အံၤ ဒ်သိးကပူၤဖျဲးထီၣ်အဂီၢ် KNU တကပၤကရဲၣ်ကျဲၤဝဲဒ်လဲၣ်န့ၣ် သုးက့ယဲၢ်ပှၤကတိၤတၢ်ပၢပဒိၣ်စီၤထိရီဘ့းစံးဝဲဒ်အံၤန့ၣ်လီၤ. ပှၤသဝီဖိန့ၣ် တမ့ၢ်လၢအသူၣ်အိၣ်သးအိၣ်ဝဲဘၣ်အဃိ ပဝဲဒၣ်န့ၣ်မူဒါအိၣ်လီၤမ့ၢ်နီၤ. နာ်က့ တၢ်မၤအီၤဒ်လဲၣ် တၢ်မၤအီၤဒ်လဲၣ် တၢ်ကဃုကျဲဒ်လဲၣ်န့ၣ် ပတဲဖျါခဲလၢာ်ဒုးတသ့ဘၣ်. ဘၣ်မနုၤအဃိလဲၣ်န့ၣ် ပမ့ၢ်တဲန့ၣ် ကကဲထီၣ်တၢ်ဘၣ်ဒိဘၣ်ထံးလၢကမျၢၢ်အဂီၢ်ဒီး လၢသုးမုၢ်ဒိၣ်တကပၤစ့ၢ်ကီး တကပၤမ့ၢ်ဂ့ၤ, လၢပၢပြးတကပၤမ့ၢ်ဂ့ၤ, ပှၤကနၢ်ထွဲအခံထီဘိလီၤ. မ့ၢ်အဝဲသ့ၣ်မၤဝဲဒ်လဲၣ်, အိၣ်ဖဲလဲၣ်, လဲၤက့ၤသးဒ်လဲၣ်, ပှၤကနၢ်ထွဲဝဲလီၤ. အဂ့ၢ်န့ၣ်စံးဝဲန့ၣ်လီၤ. ကမၤမိၢ်ကတၢၢ်တံာ်အဘၢၣ်စၢၤ စးထီၣ်လၢပယီၤသုးကျိၤဟဲထီၣ်ဒီးတကတီၢ်အပူၤန့ၣ် ခီဖျိလၢအဝဲသ့ၣ်ကျိဖးဒိၣ် drone ကဘီယူၤဒီးတၢ်ဒွဲၣ်အူအီၣ်အံၤအဃိ လီၢ်ကဝီၤကမျၢၢ်သံခံဂၤ ဘၣ်ဒိဘၣ်ထံးတ့ၢ်ဝဲသၢဂၤအမဲာ်ညါ လီၢ်ကဝီၤကမျၢၢ်အဟံၣ်အဃီ တၢ်ဘူၣ်တၢ်ဘါ တၢ်သူၣ်ထီၣ်မ့ၣ်အူအီၣ်ဟးဂူာ်ဟးဂီၤ ဘၣ်ဒိဘၣ်ထံး ပာ်ဖှိၣ်အိၣ်ဝဲအဖျၢၣ်လၢကယၤဘျဲၣ် တကးဒံးဘၣ်ကမျၢၢ်ပှၤနီၣ်ဂံၢ်ကလးဘၣ်ဃ့ၢ်ထီၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်တခါအံၤစ့ၢ်ကီးန့ၣ် တၢ်သံကွၢ်အိၣ်ထီၣ်စ့ၢ်ကီးဒီပုၢ်ဒီဝဲၢ်မ့ၢ်နီၤ. မ့ၢ် KNU တလဲၤမၤစၢၤယၤ, KNLA တလဲၤမၤစၢၤယၤမ့ၢ်နီၤ. တၢ်ကစီၣ်ဝဲအံၤ မ့တမ့ၢ်လၢ KNU KNLA ပာ်ဖျါထီၣ်စၢၤဘၣ်န့ၣ် ပတသ့ၣ်ညါထွဲခဲလၢာ်စ့ၢ်ကီးဘၣ် ဒီပုၢ်ဒီဝဲၢ်ပကတဲမ့ၢ်နီၤ. ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အတၢ်ရဲၣ်တၢ်ကျဲၤအိၣ်ဝဲလီၤ ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ရဲၣ်တၢ်ကျဲၤတခါလၢနကမၤအီၤန့ၣ် တချုးလၢနမၤဒံးဘၣ်ဒီး နမ့ၢ်လဲၤတဲဆိလၢ social media မဲာ်ညါ တဲဒၣ်ဒိဒ်သိးပှၤသံကွၢ်တၢ်အသိး ခဲမုၢ်ဆ့ၣ်န့ၣ် ယကလဲၤခးပယီၤသုးဖဲန့ၣ်လီၤ. ယကလဲၤဖဲဘီကၠိၣ်ထၣ်သဝီဃၢၤ, မုၢ်ထီၣ်တပၤန့ၣ် ပကလဲၤသုးဒ့ခံဒ့, မုၢ်နုာ်တပၤ ပကလဲၤသုးရ့ၣ်တရ့ၣ်, နလဲၤတဲဆိကန့ၣ်လီၤဒုန့ၣ်, ဒီးပကထုးထီၣ်ပှၤတဝီဖိန့ၣ် ကၠီၤသူဝဲန့ၣ် ပကထုးထီၣ်ကျဲဝဲန့ၣ် ကၠီၤဝါဝဲန့ၣ် ပကထုးထီၣ်ကျဲဝဲန့ၣ် နမ့ၢ်လဲၤရၤဆိယါန့ၣ်လီၤဒုန့ၣ် ဒီပုၢ်ဒီဝဲၢ်ကကဲထီၣ်တဲတၢ်ဒိမ့ၢ်နီၤ. အဃိတၢ်န့ၣ် ပှၤဘိၣ်မၣ်ဒါသ့ၣ်တဖၣ်န့ၣ် အတၢ်ရဲၣ်တၢ်ကျဲၤအိၣ်ဝဲလီၤ လၢပှၤကမၤထူၣ်ဖျဲးထီၣ်ဝဲဒၣ်ပှၤသ့ၣ်တဖၣ်လၢကျဲဒ်န့ၣ် ပှၤဆိကမိၣ်ဒီးပှၤဆၢတဲာ်ဝဲ ပှၤရဲၣ်ပှၤကျဲၤဝဲဒၣ်လီၤမ့ၢ်နီၤ. တမၤဒံးဘၣ် နမ့ၢ်လဲၤတဲဆိန့ၣ် တလီၤဆီဒီးနလဲၤခူၣ်လီၤနကစၢ်ပူၤဘၣ် ဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. အဃိတၢ်ဒီး တၢ်လၢတၢ်ဖံးတၢ်မၤန့ၣ် ပှၤဘိၣ်မၣ်ဒါသ့ၣ်တဖၣ်လၢအဟီၣ်ကဝီၤဒၣ်ဝဲန့ၣ် မ့ၢ်တအဲၣ်ပှၤကလုာ်ဘၣ်န့ၣ် ကဖီၣ်စုကဝဲၤဒီးကပၢၢ်ဆၢတၢ်ဘၣ်မ့ၢ်ဧါ. အဃိတၢ်ဒီးအဝဲသ့ၣ်တၢ်ရဲၣ်တၢ်ကျဲၤအိၣ်ဝဲလီၤ. ဒီးကရဲၣ်ကျဲၤဝဲ ကမၤဝဲဒ်လဲၣ်ဒ်လဲၣ်ဟီဒ်န့ၣ် တၢ်တခါန့ၣ်အိၣ်ဝဲဒၣ်လၢ ဟီၣ်ကဝီၤပှၤဘၣ်မူဘၣ်ဒါသ့ၣ်တဖၣ်အစုပူၤ ဒီးပှၤလၢကဘၣ်ဟူးဂဲၤသ့ၣ်တဖၣ်အတၢ်ဘံၣ်တၢ်ဘၢအဂီၢ်န့ၣ် တၢ်ရဲၣ်တၢ်ကျဲၤအိၣ်ဝဲဒၣ်န့ၣ်လီၤ. အဃိတၢ်ဒီးလၢတၢ်ရဲၣ်တၢ်ကျဲၤသ့ၣ်တဖၣ်အဖီခိၣ်န့ၣ် တၢ်ခဲလၢာ်ကလဲၤသးဘၣ်ဘျီးဘၣ်ဒါ တၢ်ထံၣ်တၢ်တီကစၢ်သ့ၣ်တဖၣ်ကပိာ်ထွဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်အခံလၢလၢပှဲၤပှဲၤ, ဒီးသဝီဖိလၢဘၣ်တၢ်ဖီၣ်ဒုးဃာ်ခံလၢသဝီပူၤသ့ၣ်တဖၣ်အံၤ ကပူၤဖျဲးထီၣ်က့ၤဝဲဒၣ်ဝဲ, ဒီးသုတဘၣ်တၢ်ဘၣ်မၤအၢမၤသီမၤစၢ်မၤပယၢၤမၤတရီတပါဝဲသ့ၣ်ဒီးသုးမီၤစိရိၤနီတဂၤတဂ့ၤအဂ့ၢ်န့ၣ်, ဒီးပဆၢမုၢ်လၢ်စ့ၢ်ကီးလၢတၢ်ထံၣ်တၢ်တီကစၢ်ကသူၣ်ကျဲၤတၢ်လၢအဂ့ၤကတၢၢ်စ့ၢ်ကီးန့ၣ်လီၤ. ဒီးကအိၣ်ဒီးပသုးမုၢ်ဒိၣ်ပကမျၢၢ်ဒီးပခိၣ်ပနၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်အဲၣ်ဒိးဟ့ၣ်ဒ်န့ၣ်လီၤမ့ၢ်နီၤ. အဃိတၢ်န့ၣ် တၢ်လၢတၢ်ကစီၣ်န့ၣ် အဝဲဟ့ၣ်တၢ်ဒိလၢအပူၤကွံာ်နီၤ, မၤနၢၤပျီကၠိၤဂၤန့ၣ် BBC ဟးသံကွၢ်တၢ် VOA မ့ၢ်နီၤ. အဝဲသံကွၢ်ဝဲဒၣ်မၤနၢၤပျီန့ၣ် အက့ၢ်အဂီၤအိၣ်ယကန့ၣ် ပယီၤပှၤမ့ၢ်ဟဲဒုးဘၣ်ဖုးန့ၣ် မ့ၢ်နသုကတြီဆၢဒ်လဲၣ်. ဖဲန့ၣ်အခါန့ၣ် ခိၣ်နၢ်တနီၤန့ၣ် အခိၣ်နူာ်လီၤတိၢ်, ဒီးတနီၤကျါန့ၣ် အဝဲအိၣ်ဒီးပယီၤတၢ်မဲာ်ချံအဃိန့ၣ် တဲဖျါထီၣ်တၢ်ဂ့ၢ်လီၤဒ်န့ၣ် မ့ၢ်ဝဲ target တၢ်လၢဒုၣ်ဒါန့ၣ် အဝဲသ့ၣ်ဟူးဂဲၤဝဲခဲလၢာ်လီၤ ဒီပုၢ်ဒီဝဲၢ်န့ၣ် တမ့ၢ်လၢဟူးဂဲၤလၢဟီၣ်ကဝီၤတခါဘၣ်, social media မ့ၢ်ဂ့ၤ ဘၣ်ဃးဝဲဒၣ်လၢပှၤဂ့ၢ်ဝီခၢၣ်သးမ့ၢ်ဂ့ၤ ပှၤတဝၢမ့ၢ်ဂ့ၤ တၢ်ခဲလၢာ် တၢ်ဝဲၤကျိၤဝဲၤဒ့ၣ်ခဲလၢာ်န့ၣ် အဝဲသ့ၣ်န့ၣ်အိၣ်ဒီးအပှၤလၢဟူးဂဲၤသ့ၣ်တဖၣ်လၢဒိးထံဒိးနၢ်သ့ၣ်တဖၣ်မ့ၢ်နီၤ. ဒီးမးအဝဲသ့ၣ်ထိးဖိတၢ်ဂ့ၢ်အိၣ်အဃိန့ၣ် ပကြၢးဘၣ်ပလီၢ်သးမ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢမုၢ်တြီၢ်ကီၢ်ရ့ၣ်တကပၤမ့ၢ်နီၤ. ဒီးကမ့ၢ်ဝဲဒၣ်ပကတဲလၢဒွဲၣ်လိဒီးဘုသိၣ်ကီၢ်ဆၣ်ဟီၣ်ကဝီၤဖဲန့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါ, တၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် ဘၣ်ဃးဝဲဒၣ်ဒီး အဝဲဒၣ် ကီၢ်ကပၢ်အတၢ်ဆီၣ်ထွဲမၤစၢၤတၢ်တံထီၣ်ဘှီထီၣ်တ့ၢ်ဝဲဒၣ် ကမျၢၢ်သ့ၣ်တဖၣ်အဟံၣ်အဃီလၢပှၤဃ့တၢ်ဒုးသ့ၣ်တဖၣ်အဂီၢ်န့ၣ် သုးမီၤစိရိၤ ကဘီယူၤဟဲတၢၤလီၤမ့ၣ်ပိၢ်မၤဟးဂီၤဝဲဒၣ်နီၤ. တၢ်ဂ့ၢ်န့ၣ်တဲဝဲဒ်အံၤမ့ၢ်နီၤ, ရိတ် ချောင်းနှစ်ခွ န့ၣ်မ့ၢ် ပယီၤကိးလၢ ယင်းချောင်းနှစ်ခွ ချောင်းခွ ပှၤဃ့တၢ်ဒုးအိၣ်ကဒုဟံၣ်တဖၣ် သုးမီၤစိရိၤကဘီယူၤဟဲတၢၤလီၤဝဲဒီးမ့ၣ်ပိၢ်နီၤ. တလၢၤကီၢ်စဲၣ် ရိတ် ကီၢ်ဆၣ်လၢအမ့ၢ်ဝဲဒၣ် မွန်ပြည်သစ်ပါတီ တလၢၤကီၢ်သီ party လၢအမ့ၢ်ဒၣ် NMSP မ့ၢ်နီၤ. အဝဲဒၣ်တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် ယင်းချောင်းဖျား ဟီၣ်ကဝီၤ ချောင်းနှစ်ခွ သဝီ ဝ့ၢ်နီၤ, ချောင်းနှစ်ခွ ဝ့ၢ်သဝီဟီၣ်ကဝီၤဖဲန့ၣ်မ့ၢ် တၢ်တံထီၣ်ဘှီထီၣ်န့ၢ်တ့ၢ်ဝဲဒၣ် ပှၤဘၣ်ကီဘၣ်ခဲပှၤဃ့ၣ်အိၣ်ကဒုသ့ၣ်တဖၣ်အဂီၢ်နီၤ, တၢ်လီၢ်တဖၣ်အံၤ ဆၢကတီၢ်ဖဲလါယူၤ 18 သီ 2026 နံၣ်န့ၣ် ကဘၣ်ဝဲဒၣ်ဖဲဖးဖီမုၢ် မုၢ်ဝါထီၣ် 1 နၣ်ရံၣ် အဆၢကတီၢ်န့ၣ် ဂီၤခီမ့ၢ်နီၤ မီၤစိရိၤကဘီယူၤဟဲတၢၤလီၤဝဲဒီး ပေါင် 500 မ့ၣ်ပိၢ်သ့ၣ်တဖၣ်န့ၣ်လီၤ. ဘၣ်ဃးဒီး Japan Nippon Foundation တၢ်တိစၢၤမၤစၢၤ တၢ်တံထီၣ်ဘှီထီၣ်တ့ၢ်ဝဲဒၣ် ဟီၣ်ကဝီၤပှၤဘၣ်ကီဘၣ်ခဲ ပှၤဃ့ၣ်တၢ်ဒုးတဖၣ်အဂီၢ် ဟံၣ်ဃီတဖၣ်န့ၣ် သုးမီၤစိရိၤဟဲတၢၤလီၤဝဲဒီးကဘီယူၤမ့ၣ်ပိၢ်အဃိ ဟံၣ်ဃီတဖၣ်ဟးဂီၤဝဲအါအါဂီၢ်ဂီၢ်န့ၣ်လီၤ. ဘၣ်ဃးဒီးသုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်ဘျီဝဲအံၤ မ့ၢ်ဝဲဒၣ်တလၢၤကီၢ်သီ party မွန်ပြည်သစ်ပါတီ မ့ၢ်နီၤ NMSP ဟီၣ်ကဝီၤန့ၣ်လီၤ. ဘၣ်ဆၣ်ပှၤဟီၣ်ကဝီၤသဝီဖိ ယင်းချောင်းဖျား ချောင်းနှစ်ခွ တဖၣ်န့ၣ် တၢ်ဘၣ်ဒိဘၣ်ထံးတၢ်သံတအိၣ်ဝဲနီတဂၤဘၣ်. ဘၣ်ဃးဒီးတၢ်ဂ့ၢ်ဝဲအံၤ ပှၤဟီၣ်ကဝီၤဖိဖဲန့ၣ်စံးဝဲဒၣ် ဘၣ်ဟးဂီၤဝဲဒၣ်ထဲ ဟံၣ်ဃီတၢ်သူၣ်ထီၣ်ဘှီထီၣ်တီၤကရၢၢ်တဖၣ်လီၤ. ဘၣ်ဆၣ်ဟီၣ်ကဝီၤဖဲန့ၣ် ပှၤဘၣ်ကီဘၣ်ခဲတဖၣ်အိၣ်ဆိးဝဲဒုးမ့ၢ်လီၤ. သနာ်က့ တၢ်ဒိးန့ၢ်ဆိဝဲဒၣ်တၢ်ကစီၣ်လၢတၢ်အိၣ်သးတဂ့ၤအဖီခိၣ်အဃိ အဝဲသ့ၣ်သုးသဒၢဆိအသးချုးဆၢချုးကတီၢ်အဃိ တၢ်သံတၢ်ဘၣ်ဒိသ့ၣ်တဖၣ်တအိၣ်ဝဲနီတဂၤဘၣ်န့ၣ်လီၤ. တၢ်ကဲထီၣ်သးဒ်အံၤအဖီခိၣ် ဆၢကတီၢ်ခဲအံၤ ဟီၣ်ကဝီၤဖဲန့ၣ် ပှၤဟီၣ်ကဝီၤဖိလၢအဒူၣ် ဟီၣ်ကဝီၤဖိလၢအဒူၣ်တဖၣ်ဒူၣ် လၢသဝီပူၤမ့ၢ်ဂ့ၤ ဝ့ၢ်ပူၤမ့ၢ်ဂ့ၤတဖၣ် ပျံၤတၢ်ဒီးဘၣ်ယိၣ်ဝဲတၢ်ကစဲးကဲထီၣ်သး ဆူခါဆူညါ အတၢ်အိၣ်သးအံၤဖျါဝဲအဃိ အဝဲသ့ၣ်ဃ့ၢ်ကဒုအသးဒီး ဃ့ၢ်ပလဲၤက့ၤအသးဟးထီၣ်ကွံာ်လၢဟီၣ်ကဝီၤဖဲန့ၣ်အါအါဂီၢ်ဂီၢ်န့ၣ်လီၤ. ဆၢကတီၢ်ခဲအံၤ ချောင်းနှစ်ခွ ဟီၣ်ကဝီၤကလံၤထံးတကပၤ သုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်ကဲထီၣ်ကသးအိၣ်ထီၣ်ကဒီးတလီၢ်လီၢ်ဝံၤ လၢကလံၤစိးတကပၤစ့ၢ်ကီးမ့ၢ်နီၤ မုၢ်ကီၢ်ကလံၤထံးတကပၤန့ၣ် တၢ်ဟဲတၢၤလီၤမ့ၣ်ပိၢ်ကဲထီၣ်သးတလီၢ်လီၢ် လၢကလံၤစိးတကပၤစ့ၢ်ကီး သုးမီၤစိရိၤ သုးကျိၤသ့ၣ်တဖၣ်ဟူးဂဲၤအါထီၣ် ဟဲအါထီၣ်ဝဲဒၣ်အဂ့ၢ်န့ၣ် ပှၤဟီၣ်ကဝီၤဖိသ့ၣ်တဖၣ်စံးဝဲလီၤ. တ တၢ်အိၣ်သးခဲအံၤဘၣ်အိၣ်လၢတၢ်ပလီၢ်သးအပူၤ ဒုးယၤတၢ်ပ့ၢ်ဆၢသ့ၣ်တဖၣ်တၢ်အိၣ်သးအံၤတၢ်ဒုးတၢ်ယၤကဆူၣ်ထီၣ်ကဒီးအဃိ ပှၤဟီၣ်ကဝီၤသဝီဖိသ့ၣ်တဖၣ် စးထီၣ်ကတဲာ်ကတီၤသးဒီးသုးသဒၢအသးအါထီၣ်ဝဲလံန့ၣ်လီၤ. ရ့ၣ်ကီၢ်ဆၣ်အံၤ ဆၢကတီၢ်ဖဲအပူၤကွံာ်လါမ့ၤ 27 သီ 2026 နံၣ်န့ၣ် တၢ်ပၢၢ်ဆၢသုးကရူၢ်လၢတၢ်သ့ၣ်ညါဝဲ ယ့ဘလူရ့ၣ်ဒီးတကးသုးကရူၢ် အသုးဝဲၤလီၢ်တၢ်နဲၣ်သနာ်က့ သုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်ကဲထီၣ်တ့ၢ်အသးဒီး တၢ်သံတၢ်ဘၣ်ဒိအိၣ်ဝဲဒၣ်စ့ၢ်ကီး. ဒ်န့ၣ်အသိးစ့ၢ်ကီး ဟီၣ်ကဝီၤဖဲန့ၣ်စ့ၢ်ကီးန့ၣ် လါယူၤထီၣ်ဝဲ 3 သီ 2026 နံၣ်န့ၣ်နာ်က့ သုးမီၤစိရိၤဟဲတၢၤလီၤကဒီးဝဲမ့ၣ်ပိၢ်န့ၣ်လီၤ. အဃိန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢတၢ်တဲပၠးဝဲဒီပုၢ်ဒီဝဲၢ်လၢကီၢ်ပူၤတပၤတၢ်အိၣ်သးမးနီၤ ဒီပုၢ်ဒီဝဲၢ်မးနီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်ဒီးမ့ၢ်ဒၣ်ထဲထဲအံၤလီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤတက့ၢ်. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုး.